လီၤအဲၣ်တံၢ်နီၤဝဲ, တ့ဝဲဒၣ်အိၣ်ဒီး comment ခဲလၢာ်လီၤတၢ်န့ၣ်, လီၤပာ်လၢဒၣ်ထံၣ်, ဒိတၢ်ဂီၤန့ၣ်တၢ်ချၢလီၤဘၣ်န့ၣ်, မုၢ်မုၢ်, ဆဲ, မုၢ်မုၢ်လီၤအဲၣ်ဘၣ်န့ၣ်ယၤ ညါဖိဒိၣ်မုၣ်, ပှၤကဒိတၢ်ဂီၤလၢဂၤန့ၣ်ဟဲတုၤတဘၣ်, လဲၤလဲၤဖိဒၣ်လဲၤဂီၤ, family family ဘၣ်နမံၤဘၣ်, Cheese. ကလဲၤလၢမိၢ်မဲာ်ဆၢ, နဲဒၣ်ယဲလီၤဖိဒါကုၢ်, Romeo, ဘၣ်လဲၤဒိးဟီလၢကါဒုးဒီး, တန့ၢ်ဘၣ်ကိးပူၤတခါလီၤယၤ, ကိးတခါန့ၣ် တခါ ချၢဃံန့ၣ်ကဲ, တခီဘျီန့ၣ် ဒ်သိးတၢ်ဘူၣ်တၢ်ဘါနာ်က့ အတၢ်ဖျဲးဒီးသးအိၣ်ယံၤမး, 2 year boy, ပာ်ဒ်လၢတၢ်လဲၤဖိတဂၤလီၤန့ၣ်, တၢ်လဲၤဖိမ့ၢ်ဒိၣ်, ကွၢ်ဂ့ၤလၢလီၤနံၤလၢကၠီၤလီၤခီမ့ၢ်န့ၣ် ဝံၤပာ်သးလီၤလီၤခီန့ၣ်, တၢ်လဲၤဖိတၢ်လ့ရၣ်မး, လ့ရၣ်မး, Romeo လၢအံၤ, Romeo ဂၤန့ၣ် အတဘူၣ်တၢ်, အိၣ်ဘိစ့ဟါ, ကွၢ်ဘျး, စ့ဟါ, ဖိမုၣ်ဒိၣ်, စ့ဟါ, လီၤအဲၣ်မးန့ၣ် လီၤလၢတရူးမုၣ်လၢ Korea မုၣ်လီၤန့ၣ်, တၢ်ပာ်လီၤ Korea ယဲ ယဖးကွၢ်ဘျး, လီၤ Korea အမိၢ်လီၤ Korea ယဲ တၢ်လီၤအဲၣ် ကွၢ်ဘျး ဖိမုၣ်ကွၢ်ဘျး, မုၢ်လီၤ, မုၢ်သလီမုၢ်, ဟဲလံကါဖးဒိၣ်ဟဲလံ ပကါဟဲလံ, တၢ်အံၤလီၤဂာ်လၢပဟဲန့ၣ်ဟီဒီး နကွၢ်ရိမ့ၤဘၣ် တံၤဒၣ်ရိမ့ၤခိၣ်ဘျဲၣ်န့ၣ်, လီၤအဲၣ်တံၢ်နီၤဝဲ, တ့ဝဲဒၣ်အိၣ်ဒီး comment ခဲလၢာ်လီၤတၢ်န့ၣ်, အသ့အိၣ်ဒီး comment ခဲလၢာ်လီၤ. တၢ်ဃိလၢယဖိမုၣ်ဒဲးသးမိၣ်သးထံၣ်တၢ် ဒိၣ်ကံၣ်, ဟဲဒီဒူၣ်အံၤ, အပူၤဒုးဘၣ်ဒိတၢ်ဂီၤတန့ၢ်ဘၣ်အံၤ ပှၤထီၣ်က့ ထီၣ်ဃီတၢ်ဘှံးညါသးအံၤလီၤ, ထီၣ်ဃီမၤသးအံၤလီၤဝဲ, အပူၤ လဲၤန့ၢ်ဝဲယၤ, မ်ဒ်မုၢ်စဲးဒိန့ၢ်ဝဲ အတၢ်လီၤအဲၣ်ဖိလံန့ၣ်ယၤ, ဖိမုၣ် ဟ့ၣ်ပၢ်ဟဲက့ၤလီၤ, မၤသးယါလီၤနဟဲ, နဟဲဘျီနံၤယါ, မိၢ်မၢဆၢ, ပှၤ တၢ်ဂ့ၤညါလီၤ so cute န့ၣ်, လီၤအဲၣ်မ့ၢ်လဲၤဟဲလၢအပူၤလီၤဘှံးရၣ် ပၢ်လဲၤဒိလၢဖီကျါလၢန့ၣ်, ဖိခွါလၢဖိမုၣ်, ဖိမုၣ်မၤမူန့ၣ် ဖိမုၣ်ဖိခွါ, အလီၤမၢ်လၢလံၤလံၤတဂၤတဲဟဲဒီး, ဝါ ဖိခွါန့ၣ်လ့ၣ်လီၤဆၢဘ့ၣ်ကဲး ကဲတၢ်သူဒီးမိၢ်လၢ, မၤလီၤမူန့ၣ်မ့ၢ်ထဲဖျါယဲၢ်, တဒၣ်ကွၢ်လံ, ဝါ Romeo, you go hop in with them. It'll be much better. ဝါ ဘၣ်ဘၣ်က့ၤလီၤ. Just okay? မ့ၢ်က့ၤဘၣ်က့ၤဒီးကါခီန့ၣ်. Amazing. ဒၣ်ဘၣ်က့ၤဒိးကါန့ၣ်ဂ့ၤ. Yeah, beautiful. You know, we came with the family yesterday, and a 6-year-old boy, he said, we went to go and start leaving. It was Michael, Michael too. And he said, "Well, I don't want to go. I just want to stay forever. Can I stay forever?" I said, "I'm sorry. Come back next time." Right? ပှၤလဲၤဒီဒူၣ်န့ၣ်. It's beautiful, right? What did you think? What did you think? Did you feel good, bad, scared, happy? You want to sit down? Happy? What about you? How did it make you feel? Yeah. Is she shy? Oh, I'm sorry, I'm sorry. It's okay. Pause, maybe. I mean, yeah, maybe. Because they all look very familiar, like we've met. Maybe it's been a year or two, but. Ah. What do you guys think? Yeah? Tell me why it was. နၣ်ရံၣ်သး, ဖိမုၣ်, နၣ်ရံၣ်သး, ကလဲၤဖျါ. So what day is going to close? So they'll have tours through the 18th. ဖိမုၣ် say hi. မၤမူနီၤ. ဖိမုၣ်နဲနီၤ. Romeo, say hi. Romeo န့ၣ်ဟဲမုာ်ဧါ. ဒိၣ်တၢ်ဂီၤတဂၤဒ်ဟဲတုၤလၢ ဝံၤလံ. ဒီးပထံၣ်လဲၤလူလံ အဝဲပထံၣ်ဝံၤလံ ကီၢ်မိၢ် ပှၤအိၣ်ခိးနၤလဲၤလူဒီးဝဲ ပထံၣ်ဝံၤလံ ထံၣ်ထံၣ်ဒီးမုၢ်တဘ့ၣ်အံၤ. Hello မိၢ်ရမဲာ်ဆီအံၤ ယီၤဖးခံဂၤ ယကဲပှၤမိၢ်ရမဲာ်ခံဂၤလၢလီၤ ယီၤဖးခံဂၤ ပှၤ ဒီးယီၤဖး တဲဝဲဒီးယီၤဖးသၢဂၤ ယီၤဖး ယီၤဖးခံဂၤဒိၣ်လၢကဲမ့ၢ် အဝဲဝဲကိးဝဲလဲၣ် ခိၣ်နၢ်ဖးဒိၣ်ကံ ယီၤဖးခံဂၤအံၤ ပှၤကၠီတဂၤအိၣ်ဂ့ၤကံ. Now that she's here, do you want a picture of your whole family? Yeah, yeah, please. Yeah, we're gonna take a picture for whole family. I asked them. Come here, come. Burma, and then a lot of them go to camps in Thailand. ဆၢ ကွၢ်တဘျီ ဆၢ နီၢ်ပှၤနံၣ်လဲၣ် ထဲလံနီၤ ထဲန့ၢ်ပှၤကညီတဲလီၤ ထဲန့ၢ်ပှၤကညီတဲဝဲယါလီၤ 10 10 Mary သးဖှံဧါ သးဖှံဧါ Romeo ဟဲကလံ တၢ်ထံၣ်လီၤလံန့ၣ် ဖိတၢ်ထံၣ်လီၤလံန့ၣ် လီၤလံန့ၣ် လီၤလံန့ၣ် ဖိတၢ် ဖိတၢ် ကွၢ်တဘျီ နဟဲမုာ်ဧါ ယကနဟဲမုာ်ဧါ နတဲတၢ်ဘၣ် နတၢ်မ့ၢ်တဲတၢ်ဘၣ်ကဲလီၤ တီနၤလၢဟဲထံခဲလီၤ ဟဲထံခဲဘၣ် နကနဟဲမုာ်ဧါ နစ တၢ်တဲတၢ်ဘၣ်တီကလဲာ် တီလၢဟဲထံခဲ ဖိမုၣ်နစဲဒံး ဖိမုၣ် နစ နစ နတတဲတၢ်ဘၣ်နီၤ မုၢ်မုၢ်ကွၢ်တဘျီ နအဲၣ်မးမုၢ်မုၢ်န့ၣ် so cute နီၢ်နီၢ် နစ အဒိတၢ်ခါအံၤ ဘၣ်လၢကပၤဒံး ကွၢ်တၢ်ဒီးယီၤဖးခံ တၢ်ဒီးယီၤဖး တဒါကူ တဒါဂၤဒၣ် အမၤသးသးသွံၣ်တပှဲၤထံတပှဲၤဘၣ်တဒါဂၤ ကလဲၤလိၣ်လိၣ်ဒံးဧါ, လဲၤလၢအဝဲခါဖဲ ဒိလၢတၢ်ဂီၤမူယဲဖျါဂ့ၤတံၢ်ဒီး လၢထၢဖဲခိၣ်ခိၣ်ယၤ ဝါ တဘျီထူလၢပ ကဲ ကဲ မၤလၢ YouTube န့ၣ် နတဲဝဲအဂ့ၢ်ဒ်လဲၣ်, လၢ YouTube ဝဲ နတဲဝဲအဂ့ၢ်ဒ်, ထံကီၢ်ဂ့ၢ်ဝဲလၢ ယဘၣ်တြီဖျါအဂ့ၢ်မး, ဒိးဖျါ, ဒိးဖျါ, ပဒိးဖျါတြီဖျါအဂ့ၢ်နၤအံၤ တြီဖျါအံၤ, တြီဖျါတြီတၢ်လုၢ်စီဆှံ ပှၤပာ်စီဆှံဝဲတနံၤညါအဃိသတးန့ၣ် ဝဲအိးထီၣ်အဃိန့ၣ် ပဟဲန့ၣ်မး, ကဲန့ၣ် ဝဲတဲဝဲတဲဒီးညီ တၢ်လုၢ်ဟံၣ်မးနီၤ ဝဲဒၣ် ဘၣ်ဃးသးလၢ တၢ်ဘူၣ်တၢ်ဘါတကပၤမး, လၢပှၤဘိးမၤဖိတကပၤဒီး ဝဲသမူဒၣ်တၢ်လုၢ်ဟံၣ်, ဘၣ်ဆၣ်သနာ်က့မ့ၢ်လၢ တၢ်ဘူၣ်တၢ်ဘါလၢအဂၤသ့ၣ်တဖၣ် ယတထံၣ်အိၣ်ဒီးတၢ်လုၢ်ဟံၣ်လၢၤဘၣ်မးနီၤ, သနာ်က့ဝဲလီၤဆီဒၣ်ဝဲသ့ၣ်တၢ်ဘူၣ်တၢ်ဘါတခါအိၣ်ဒီးတၢ်လုၢ်ဟံၣ်, ဒီးတၢ်လုၢ်ဟံၣ်အီၤန့ၣ်အီၤ မ့ၢ်ဟဲဟံၣ်ဘၣ်လၢအပူၤန့ၣ် နကဘၣ်အိၣ်ဝဲဒၣ်ဒီး temple recommend မးနီၤ, နကဲ member လံ န temple recommend မ့ၢ်တအိၣ်န့ၣ် အဝဲဒၣ်အလံာ်ဖိတက့န့ၣ်မ့ၢ်တအိၣ်န့ၣ် နဟဲတန့ၢ်ယဘၣ်, အဃိန့ၣ် ပှၤလၢနဟဲန့ၢ်သ့ၣ်တဖၣ်န့ၣ် နဘၣ်အိၣ်ဝဲဒၣ် temple recommend, ဒီးဖဲအံၤန့ၣ် နမ့ၢ်ဟဲန့ၣ် အဝဲဒၣ်သးစီဆှံသ့ၣ်မနုၤအိၣ်ဒီးနၤ ဝဲမ့ၢ်လဲၤဝဲကဲတၢ်လုၢ်ဟံၣ်ဖိ, အဝဲဒၣ်သးစီဆှံဝဲဒၣ်တၢ်လၢအဂ့ၤအလီၢ်အဃိန့ၣ်ဒီး နဟဲလီၤ အဝဲဒၣ်ဘၣ်နသူၣ်မုာ်သးမုာ် တဆိၣ်ဂ့ၤဘၣ်နၤ အဝဲ temple အကြောင်း နည်းနည်းပြောပြလိုက် ဘယ်လိုခံစားရမလဲလို့ ပြောတာ temple က ဘယ်လို အကြောင်းနဲ့ ဟိုစား ပြောပြလိုက်ပါ တစ်ချက်လောက်။ ကျွန်တော်အထင်တော့ အဓိက temple ဆိုတော့ ဟိုလေ ဘုရားသခင်ရဲ့ အိမ်ပေါ့ the house of the Lord ဆိုတော့ ဇိမြစ်က ဓမ္မကျမ်းဟောင်းမှာ Solomon, King Solomon လေ သူကတည်ဆောက်ခဲ့တာ သူတို့ ဒီဒါဓမ္မကျမ်းဟောင်းရဲ့ ဘုရားသခင်ပေါ့နော် အဲ့ဘုရားသခင်အတွက် တည်ဆောက်ခဲ့တဲ့ဟာ နောက် အဲ့ဒီကနေတော့ Moses ရဲ့ ကျမ်းစာတွေ ရှိတယ်လို့ အဲ့လိုလည်း ယုံကြည်ကြတယ်ပေါ့ အဲ့လောက်ပဲ ကျွန်တော်လည်း အများကြီးတော့ နားလည်။ Okay, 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 ကျေးဇူးပဲနော်။ Okay, okay. တၢ်ဘျုး တၢ်ဘျုး။ Wow. Where's Jenny? Did she go? He left, he wanted to go home. Will you take a picture of all of us? Oh, the lady? The ladies? Okay, okay, yeah, that's good. Jenny. Jenny! Yeah, get her to come. ဝဲဘၣ်က့ၤဒီးဘၣ်ယၤမီန့ၣ် လၢဒုး မ့ၢ်ချ့ဝဲ ပံၤလံ က့ၤလံ က့ၤလံ ဝါ နဟးမုၢ်အရူမံၤန့ၣ် နဟးမုၢ် မုၢ်မုၢ်မဲာ်သၣ်လီၤလၢ DeBary လီၤ တၢ်လဲဖိ တၢ်လဲဖိ တၢ်လဲဖိခံနံၣ် ဘၣ်ဘၣ် တၢ်လဲဖိခံနံၣ် ရိရိ ရိသၢနံၣ် နရိဒီးပၢ် တၢ်လဲဖိဒီးပၢ် Mary နလဲၤဖျီၣ် အတၢ်တုၤ တၢ်လီၢ်အဲၣ်ဖိ နဒၣ်မဲာ်ဆှးလံ နစးက့ၤဆူလၢမုၢ်မုၢ်ကပၤန့ၣ် တၢ်ဒိးတခွါလွံၢ်ဂၤ တၢ်လဲဖိကွၢ်ဘျး လဲၣ် ပမုၢ်နုာ်လဲၣ်န့ၣ် တၢ်လၢ တၢ်လၢအိၣ်ဝဲတမုာ်ဘၣ် တၢ်လၢမိၣ်သးက့ၤဒံး Very nice. Like, how do you whistle? Hey, I see you. နမၤမတၤကွဲးလီၤ. Sit there with him. အဝဲသ့ၣ်လဲၤဝါပက့ၤ က့ၤ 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 အဘၣ်ဘၣ် ဟးမုာ်ဧါ ဘၣ်ဒီးဆါစလံတပၢ်ဘၣ်ဒၣ်ဖံ က့ၤဟးလၢ ဟးလၢဘၣ်လၢ ဟးလၢဘၣ်လၢ ဒီးပာ်မုၣ်ဂ့ၤ ကဲကွၢ်ယၤက့ၤဝါဟါ ယတၢ်ဟုၣ်တၢ်ဂၤ ယဖိဟုၣ်တၢ်ကဆဲးလီၤ ဟဲကီဟုၣ်တၢ်ဂၤမ့ၢ်ဖျါ ကဲ ဟဲကွၢ်မုၢ် ပပၢ် ပကပှၢ်ခံဂၤ စဒ့ဒွး စဒ့ဝါထီၣ်လီၤ ပပၢ်ပာ်ဒုးဖိလၢလီၢ်ခံန့ၣ် ဟးမုၢ်ဧါ က့ၤဒံး သူၣ်ပာ်သးပှၢ်လၢတမုၢ်န့ၣ် ယုၢ်ဘၣ်ဟးလၢဒ်လၢဖိဂီၢ်ဒၣ်အံၤ ဒ်လၢဖိလၢကွၢ်စၢဖိယဲၢ်လီၤ သးပှၢ်ဘၣ်မ့ၢ်ဃုဒၣ်သီန့ၣ် ပဲာ်ခံပဲာ်န့ၣ် ပဝဲဖျီၣ်ခံလီၤလီၤ သၢပဲာ်န့ၣ် ဒံး ပှၤဝဲဖျီၣ်ခံဘၣ်လီၤလီၤ ဒီးလဲၤကဲပာ်ကဲပာ်န့ၣ်လဲၣ် န့ၣ်ကပာ်န့ၣ်လီၤ တုၤလီၤဘှံးသးလီၤဘှါ ဘၣ်ဆၣ်မၤတဘၣ် မုၢ်ဝါထီၣ်ဘိထီၣ်မ့ၢ်ဘိ ယီၢ်ထီၣ်လၢယီၢ်လၢမတၢ်မၤဟဲက့ၤပလီၢ်လၢယီၢ်ကပလံၤအဟုလီၤမၢ်ပ့ၤ တၢ်ဖံးတၢ်မၤလီၤ လၢပူဒံကၠီဖိမး ပူဒံကၠီဖိ ပူဒံကၠီဖိ တၢ်သးဝံၣ်ဘၣ်ထီၣ် တၢ်သးဝံၣ်လၢ တၢ်သးဝံၣ်ခိၣ်တီ ပူဒံကၠီဖိ ဝ့ လၢဖျဲၣ်ဘၣ်လၢဖျဲၣ်တလဲၣ် 7-Eleven oh my goodness မ့ၢ်တုၤလၢ 18 နံၣ်မးဘၣ်ဒီး 15 နံၣ်နီၢ်ကၢ်န့ၣ်ဘၣ်ဒီး 15 နံၣ် ပှၤလဲၤတနီၢ်ကၢ်န့ၣ် နီၢ်ကၢ်န့ၣ် တီၢ်ဖိသၣ်ခွါလၢ်ဒ်နၤ ဝ့ မၤကုၢ်နၤပျီၢ်ခံလီၤလီၤ ပဘိပာ်မိၢ်ဖိမုၣ်ဖိခွါဂီၤ လီၤလီၤ